နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ် တနၤညါအံၤ ယဟံးန့ၢ်တၢ်ကစီၣ်လၢ ရန်ကုန် ခေတ်သစ် အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲ တနီသရံၣ်ကီၢ်ဆၣ် လဲၤသံးသဝီ ပယီၤသုးတဖၣ်ဒွဲၣ်အူထီၣ်ဟံၣ်ဃီအဃိ ဟံၣ်အဖျၢၣ် 100 ဘျဲၣ်ကဲထီၣ်ဖးဆါ လၢသယဲၢ်ဆီတကပၤသနာ်က့ ပယီၤသုးတဖၣ်ဟဲထီၣ်သုးကျိၤအဃိ ပှၤသဝီဖိဒီသဝီ ဘၣ်ဃ့ၢ်တၢ်ဒုး. အဝဲန့ၣ်မ့ၢ်တၢ်ကစီၣ်အခိၣ်တီ, ပယီၤသုး လီၤထီၣ်အကံၢ်အကွဲၤလၢထံဆၢကီၢ်ဆၢကဒီးလံ. ဒ်သိးဒီးပသ့ၣ်ညါအသိးလီၤ, လၢအပူၤကွံာ်န့ၣ်ဒီး ကယဲၢ်မ့ၢ်ထံဆၢကီၢ်ဆၢဒီကျိၤန့ၣ် ပှၤမၤန့ၢ်ကွံာ်ဝဲဒၣ်ပယီၤသုးကလၢၤသ့ၣ်တဖၣ် တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်, အဃိန့ၣ်ဒီး အဝဲဒၣ်တခီညါအံၤ အသုဝဲကဟဲက့ၤမၤန့ၢ်ကဒါက့ၤဝဲ, အအံၤတခါအံၤလၢတနီသရံၣ်လၢသုးက့လွံၢ်တကပၤ ဒ်သိးဒီးညီနုၢ်အသိးလီၤ, တၢ်အၢတၢ်သီန့ၣ်ဒုးကဘၣ်ဟဲပိာ်ပယီၤအခံမး, အဃိသတးဒီးန့ၣ် ဟဲဒၢးဒွဲၣ်ဝဲပှၤဒၢးတပျၢ်ဃီအဖျၢၣ် 100 ဘျဲၣ်တဲဝဲ, မ့မ့ၢ်သဝီလၢအဂၤတဖျၢၣ်ဒီးပှၤတၢၢ်ပာ်စၢၤလၢပယီၤဟဲတတုၤဒံးဘၣ်လံ. တၢ်ကစီၣ်ကွဲးလီၤဝဲဒၣ်ဖဲ February 15 သီ 2026 ဖဲတၢ်တနံၤညါအံၤလီၤ. ကွဲးဝဲဆူမဲာ်ညါ တနီသရံၣ်ကီၢ်ဒိၣ် တနီသရံၣ်ကီၢ်ဆၣ်အပူၤ ပှၤမၤပျီမၤဂီၤတၢ် ပယီၤသုးတဖၣ်ဟဲထီၣ်ဒွဲၣ်အူမၤဟးဂီၤကွံာ် လဲၤသံးသဝီအဃိ ပှၤဒူဖိသဝီဖိ အိၣ်ဟံၣ်အအိၣ်ဝံသးစူၤ သဝီအိၣ်ဟံၣ်အိၣ်ဃီအဖျၢၣ် 100 ဘျဲၣ် ဘၣ်ကဲထီၣ်ဖးဆါအဂ့ၢ်န့ၣ် သ့ၣ်ညါဘၣ်လၢ KNU ဘျံးဒဝဲၢ်ကီၢ်ရ့ၣ်အတၢ်ပာ်ဖျါဒီးလီၢ်ကဝီၤသုးဂ့ၢ်ဝီ တၢ်ကစီၣ်ဂံၢ်ခီၣ်ထံးအအိၣ်န့ၣ်လီၤ. လၢဘျံးဒဝဲၢ်ကီၢ်ရ့ၣ်တကပၤ အဝဲပာ်ဖျါထီၣ်ဝဲဒၣ်ပယီၤသုး အတၢ်ဟူးတၢ်ဂဲၤတဘျီညါအံၤသဝီန့ၣ် ကိးဝဲဒၣ်လဲၤသံး ဟဲဒွဲၣ်ဝဲဒၣ်ပှၤဒၢးအဖျၢၣ် 100 ဘျဲၣ်ကဲထီၣ်ဖးဆါ, မ့ၢ်ကဲထီၣ်ဖးဆါဘျီန့ၣ် နုာ်ခီပညီတၢ်တအိၣ်နီတမံၤလၢၤဘၣ်, လၢာ်လၢာ်ဆ့ဆ့ လၢာ်ကၠီၣ်ပျီမီၢ်န့ၣ်လီၤ. စးထီၣ်ဖဲ February န့ၣ် လၢတနီသရံၣ်ကီၢ်ဆၣ်အပူၤ လၢဘျံးတကပၤန့ၣ် ပယီၤသုးတဖၣ် မၤပှဲၤအါထီၣ်အပှၤဂံၢ်ဘါကအိၣ် 600 အံၤန့ၣ် အဝဲသ့ၣ်ထီၣ်ဒုးဝဲနုာ်လီၤဆူဒူသဝီတဖၣ် ဒီးတၢ်ဒုးတၢ်ယၤတဖၣ်ကဲထီၣ်ဝဲ လၢတၢ်ပၢဆှၢသုးတဖၣ် ဒီးပယီၤသုးတဖၣ်အဘၢၣ်စၢၤဆူၣ်ဒိၣ်မးအဂ့ၢ်, ဒီးတၢ်ဘၣ်သဂၢၢ်ခးလိာ်သးအံၤ ဆဲးကဲထီၣ်ဒံးဒၣ်အသး ဒီးလၢသုးဂ့ၢ်ဝီတကပၤတၢ်ဖ့ၣ်ဆၢတဖၣ်ဆူၣ်ဒံးဒၣ်တၢ်အဖၢန့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်ဒီး လၢလါ February ခီပညီဖဲတၢ်တလါညါအံၤ ခါခါအံၤဃီန့ၣ်ဒီး ဖးဖီလါလံ, ပယီၤသုးန့ၣ်ဒီး ဟဲထီၣ်ဝဲဒၣ်အဂံၢ်အဘါမၤပှဲၤဝဲဒၣ်ကအိၣ်ဂၤ 600 လံ တဲဝဲဒၣ်, ဟဲဂဲၤကရံၣ်ဘၣ်ကဝ့ၤဝဲဒၣ်လၢတၢ်ကပၤန့ၣ်, ဝံၤဘျီန့ၣ် တဲဝဲဒၣ်ဖဲ February 13 သီအနံၤန့ၣ် လဲၤသဲးသဝီလၢတၢ်ဒုးတၢ်ယၤတကဲထီၣ်အသးဘၣ်, လဲၤဒွဲၣ်ပှၤဒၢး တၢ်လီၢ်တတီၤန့ၣ် တၢ်ဒုးမးတကဲထီၣ်ဘၣ် တဲဝဲဒၣ်, လၢသုးဂ့ၢ်ဝီတကပၤသနာ်က့ တၢ်ဘၣ်ထွဲတၢ်နီၣ်တၢ်ဘျးတအိၣ်ဘၣ်အံၤန့ၣ် ပှၤအၢပှၤသီအသုးမုၢ်တဖၣ်နုာ်လီၤဝဲဆူသဝီပူၤ, ဒီးဒွဲၣ်အူထီၣ်ဝဲပှၤကမျၢၢ်အဟံၣ်အဖျၢၣ် 100 ဘျဲၣ်အဂ့ၢ် အဃိ ကတီၢ်ခဲအံၤန့ၣ် ပယီၤသုးအသုးကျိၤတဖၣ်အံၤ မ့ၢ်ပှၤလၢအအိၣ်ဒီးတၢ်ပညိၣ်လိၤလိၤ လၢကထီၣ်ဒုးဝဲဒူသဝီဖိပှၤကမျၢၢ်တဖၣ်အဂ့ၢ်, ဒီးလၢတၢ်န့ၣ်အဃိ ဒူသဝီကမျၢၢ်တဖၣ်သနာ်က့ အိၣ်က့ၤလၢဒူသဝီတဘူၣ်လၢၤဘၣ်, ဒီးဃ့ထီၣ်ကွံာ်ဝဲလၢဒူသဝီပူၤခဲလၢာ်ခဲဆ့အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ကဲထီၣ်သးန့ၣ် ဘၣ်ဒီးကမ့ၢ်လၢ 13 သီအနံၤ တဲဝဲဒၣ်, တၢ်ဒုးတၢ်ယၤတအိၣ်ဘၣ် တဲဝဲဒၣ်ဖဲတၢ်လီၢ်တတီၤန့ၣ်, ဘၣ်ဆၣ်သနာ်က့ဒီးန့ၣ်ဒီး ဟဲထံၣ်ဝဲဒၣ်ပှၤဒၢးပှၤလီၢ်သ့ၣ်တဖၣ်န့ၣ် တၢ်နီၣ်ဘၣ်တၢ်ဘျးဘၣ်အမဲာ် အိၣ်ဝဲတသ့ဆိးဝဲတသ့ဒီး ဒွဲၣ်ကလီဝဲဒၣ်ပှၤဒၢးအဖျၢၣ် 100 ဘျဲၣ်, ဒီးမၤတဘၣ်လၢၤဘၣ်တၢ်တခါန့ၣ်, ဝံၤဘျီန့ၣ်ဒီး တဲဝဲဒၣ်ထွံၣ်သုး လၢအဟဲလၢဘျံးအဂၤ 600 ဃၣ်ဃၣ်အံၤ ဟဲနုာ်လီၤဆူတနီသရံၣ်ကီၢ်ဆၣ်အပူၤအံၤ, အဝဲသ့ၣ်ဟဲထီၣ်သုးကျိၤအဃိ တၢ်ဒုးကဲထီၣ်အသးလီၤ. ထွံၣ်သုးတဖၣ်အံၤ ဖဲ 13 သီအနံၤန့ၣ် အဝဲသ့ၣ်ဟဲနုာ်လီၤဒွဲၣ်အူဝဲ လဲၤသံးသဝီန့ၣ် မ့ၢ်တၢ်မ့ၢ်တၢ်တီ မ့ၢ်တၢ်မ့ၢ်တၢ်တီလီၤ. ဒ်ယသ့ၣ်ညါအသိးဒုး ဟံၣ်အဖျၢၣ် 100 ဘျဲၣ်ကဲထီၣ်ဖးဆါန့ၣ်လီၤ. လၢသုးဂ့ၢ်ဝီတကပၤ ဒုးတၢ်ဖ့ၣ်ဆၢတဖၣ်ဆူၣ်ဒံးဒၣ်အဖၢမုၢ်န့ၣ်လီၤ. န့ၣ်တၢ်ပၢဆှၢသုးဂ့ၢ်ဝီ တၢ်ကစီၣ်ဂံၢ်ခီၣ်ထံးစံးဝဲန့ၣ်လီၤ. ဒီးဖံးဆၢဒၣ်ဃီတၢ် အဝဲနဟဲတၢ်တၢ်တမ့ၢ်လၢတယါဝံၤ အဃိသတးဒီးန့ၣ် ယတဲနၤ အနီၢ်ကီၢ်န့ၣ် ပယီၤသ့ၣ်တဖၣ်အံၤ တစိၤဂ့ၤတဃၣ်ဂ့ၤ ယဆိကမိၣ်သးလၢအသုဝဲသ့ၣ်တဖၣ် ဒုးအိၣ်ထီၣ်တၢ်မုာ်တၢ်ခုၣ်လၢအထံလီၢ်ကီၢ်ပူၤတသ့လၢၤဘၣ်. အိၣ်က့ၤဒၣ်တၢ်တခါလၢပဘၣ်ခးန့ၢ်အီၤလီၤ. ပမ့ၢ်တခးဘၣ်ဒီး အိၣ်ပဘၣ်လဲၤအးလီၤက့ၤပသးလၢအတၢ်ပၢတၢ်ပြးဖီလာ်န့ၣ် ပၢပှၤလၢတၢ်နာ်တၢ်ကျံၤတဘၣ်တူၢ်, ပၢပှၤလၢတၢ်နးတၢ်ဖှီၣ်တဘၣ်တူၢ်, ကွၢ်လၢပကဃုထၢတခါန့ၣ် ကွဲးဝဲဒၣ်ဆူမဲာ်ညါဒ်န့ၣ်အသိး လၢတနီသရံၣ်ကီၢ်ဒိၣ် သယဲၣ်ဆီကီၢ်ဆၣ်အပူၤ ဒူသဝီတဖၣ်သနာ်က့ ပှၤအၢပှၤသီအကဘီယူၤတဖၣ် ဟဲတ့ၢ်လီၤမ့ၣ်ပိၢ်လၢကဘီယူၤ ဒီးထီၣ်ဒုးတၢ်အဃိ ပှၤကမျၢၢ်တဖၣ် ဒီတသဝီညါ ဘၣ်ဃ့ၢ်တၢ်ဒုးအဂ့ၢ်န့ၣ် လီၢ်ကဝီၤသုးဂ့ၢ်ဝီ တၢ်ကစီၣ်ဂံၢ်ခီၣ်ထံးစံးဘၣ် ခ့သ့ၣ်တၢ်ကစီၣ်တနံၤန့ၣ်လီၤ. လၢန့ၣ်တကပၤတဲဝဲဒၣ်သယဲၣ်ဆီကီၢ်ဆၣ် အသုဝဲသ့ၣ်တဖၣ်န့ၣ်ဒီး ဟဲတ့ၢ်လီၤဝဲဒၣ်တၢ်ဒီးကဘီယူၤတဲဝဲဒၣ် အဃိန့ၣ်ဒီး ပှၤသဝီဒီသဝီဘၣ်စံၣ်ဖျိးကွံာ်ဝဲဒၣ် စးထီၣ်ဖဲ February 10 သီအနံၤန့ၣ် ဘျံးတဝဲၢ် ကျဲမုၢ်တကပၤပှၤအၢပှၤသီအသုး လၢအဟဲထီၣ်သုးကျိၤတဖၣ် ဒီးတၢ်ပၢဆှၢသုးတဖၣ် တၢ်ဘၣ်သဂၢၢ်ခးလိာ်သးဆူၣ်ထီၣ်ဝဲဝံၤအလီၢ်ခံ လၢပယီၤသုးတကပၤန့ၣ် ဟဲထီၣ်ဒုးတၢ်လၢကဘီယူၤ ဒီးခးလီၤဝဲကျိဖးဒိၣ်ဆူဒူသဝီအပူၤ တပယူာ်ဃီအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒ်န့ၣ်အသိးလီၤ. ဒ်သိးယတဲဂ့ၤတမူတကိးန့ၣ်လီၤ. ပှၤသ့ၣ်တဖၣ်န့ၣ် မ့ၢ်ပၢၢ်ထီၣ်ဒီး တၢ်ဂ့ၤတၢ်ဝါတပိာ်အခံဘၣ်. အါတက့ၢ်လၢတၢ်အၢတၢ်သီတၢ်မၤနၢၤအီၣ်ဃီၣ်တၢ်သံတၢ်ပှၢ် ဘၣ်ဟးဒွဲၣ်အူတၢ်လီၤ. ဟဲတပျၢ်ဃီၤဒီးမ့ၣ်အူဖးဆါဒီးတၢ်အၢတၢ်သီလီၤ. ဒီး တၢ်အံၤမၤတဘၣ်ဘၣ်, တၢ်စံၣ်ညီၣ်ကတုၤအိၣ်ဆံးယံာ်လဲၣ် ပတဲတသ့လၢၤဘၣ်. ကွဲးဝဲဒၣ်ဆူမဲာ်ညါလၢတၢ်ဒုးအပူၤန့ၣ် ပယီၤသုးတဖၣ်ဘၣ်ဒိဆါအဃိ ပယီၤသုးတဖၣ်ဖဲ February 12 သီ ဟါခီလီၤအဆၢကတီၢ်န့ၣ် ဟဲထီၣ်ဝဲ ဒီးကဘီယူၤဒီးတ့ၢ်လီၤမ့ၣ်ပိၢ်ခးလီၤတၢ်လၢမ့ဒါသဝီပူၤ, ဒီးဖဲသဝီအကပိာ်ကပၤတၢ်လီၢ်တဖၣ်န့ၣ် အဝဲသ့ၣ်ခးဝဲကျိဖးဒိၣ်တဖၣ် ခးတပျုာ်ခးတပျီၤနီၢ်ကီၢ်ဝဲလၢာ်သူၣ်လၢာ်သးအဂ့ၢ်, ဒီးဖဲတၢ်ဒုးလိာ်သးတဘျီန့ၣ်ဝံၤအလီၢ်ခံန့ၣ် ပယီၤသုးတဖၣ်ပညိၣ်က့ၤဝဲလိၤလိၤ ဆူဒူသဝီတဖၣ် ဒီးထီၣ်ဒုးဝဲ အဃိဒူသဝီဒီတဖျၢၣ်အပူၤ ကမျၢၢ်ပှၤသဝီဖိတဖၣ်ဘၣ်ဃ့ၢ်သဒၢကွံာ်အသးအဂ့ၢ်သ့ၣ်ညါဘၣ်န့ၣ်လီၤ. တၢ်န့ၣ်တဲဝဲဒၣ်ခီဖျိလၢပှၤအိၣ်ခိးခးအီၤဒီးဘၣ်ဒီး မ့ၢ်အပှၤသံဧါ မ့ၢ်အပှၤဘၣ်ဒိအါသ့ၣ်ညါဘၣ်အသးတမုာ်ဘၣ်. အဃိန့ၣ်ဒီး အဝဲဟဲခးတပျုာ်ခးတပျီၤ ခးလၢာ်သူၣ်ခးလၢာ်သးလီၤဝဲဒၣ်ပှၤသဝီပူၤ ဒီးကျိချံဒီးပှၤသၣ်သ့ၣ်တဖၣ်န့ၣ် ခုၣ်နွံလီၤ. ဝံၤဘျီန့ၣ် ကွဲးဝဲဒၣ်ထွံၣ်သုးလၢအအိၣ်လၢသယဲၣ်ဆီတဖၣ် သနာ်က့ ဟဲထီၣ်ဝဲဆူသုးကျိၤဆူဘျံးတဝဲၢ်တကပၤအဃိ တၢ်ဒုးလိာ်သးကဲထီၣ်ဝဲန့ၣ်လီၤ. ထွံၣ်လၢအဘၣ်ဒိဆါဖဲတၢ်ဒုးပူၤတဖၣ်အံၤ ပညိၣ်က့ၤဃီၤဆူအခိၣ်ဆူ ဒူသဝီတဖၣ် ဟဲတၢၤလီၤမ့ၣ်ပိၢ်လၢကဘီယူၤ ခးဃီၤကျိဖးဒိၣ်အဃိ သဝီဒီတဖျၢၣ်ဘၣ်ဃ့ၢ်သဒၢဝဲ လၢဟီၣ်ခိၣ်လိၤတၢ်ကဲထီၣ်အသးတခီဒုး ပတသ့ၣ်ညါဘၣ်အီၤခဲလၢာ်ခဲဆ့ဘၣ်. ဖဲန့ၣ်တကပၤသနာ်က့ လီတဲစိတၢ်ဆဲးကျိးဆဲးကျၢတအိၣ်လီၤပံာ်ဝဲန့ၣ်လီၤန့ၣ် လီၢ်ကဝီၤသုးဂ့ၢ်ဝီတၢ်ကစီၣ်ဂံၢ်ခီၣ်ထံးစံးဝဲန့ၣ်လီၤ. လၢန့ၣ်အမဲာ်ညါ ပှၤအၢပှၤသီတဖၣ်အသုး လၢအအိၣ်လၢလီကိကီၢ်ဆၣ်အပူၤတဖၣ် ဆှၢထီၣ်အသုးလၢကဟဲမၤစၢၤတၢ်တဖၣ် ဆူသယဲၣ်ဆီကီၢ်ဆၣ်အပူၤ လၢဟီၣ်ခိၣ်လိၤတၢ်ဒုးတၢ်ယၤကဆဲးဒံးအသးအဂ့ၢ်န့ၣ် န့ၣ်လီၢ်ကဝီၤသုးဂ့ၢ်ဝီတၢ်ကစီၣ်ဂံၢ်ခီၣ်ထံးဆဲးတဲဝဲန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးပမ့ၢ်ကနၣ်လၢ အဝဲတၢ်ကစီၣ်ကွဲးဝဲဒၣ်န့ၣ် ဒုးပှၤပှဲၤစံၣ်ပှဲၤကီက့ၤလီၤ. လၢန့ၣ်တကပၤန့ၣ် ပယီၤသုးဟူးဂဲၤလၢတၢ်မၤအၢမၤသီလိၤလိၤလီၤ. ခီပညီ အဝဲပှၤလဲၤခိးခးအပှဲၤဘျီလဲၣ်န့ၣ်ဒီး ပှၤလၢအဘၣ်တူၢ်တၢ်ဒဲးဘးန့ၣ် အိၣ်ပှၤဒူဖိပှၤသဝီဖိလီၤ. ကဲနၢၤက့ၤဝဲဒၣ်လၢပှၤသဝီဖိန့ၣ် အဃိသတးဒီးန့ၣ်ဒီး အတၢ်သကဲးပဝးအၢသီတခါအံၤ အဝဲတဘှီဘၣ်ဝဲဒၣ်လၢၤဘၣ်. ပာ်က့ၤဝဲဒၣ်လၢ ယိၤတဲဝဲမးတထးလံ အခီပညီကဲနမ့ၢ်ခးယၤဒ်ယခး ကဒါက့ၤနပှၤသဝီဖိလီၤ. ယဆိကမိၣ်သး အပာ်က့ၤဝဲဒၣ် အတၢ်ဒုးတၢ်ယၤအပတီၢ်န့ၣ် လၢမ့ၢ်ကကန့ၣ်လီၤမး. မ့ၢ်တချုးပှၤခံဘၣ်ဒီးမၤပှၤသဝီဖိလီၤ. အဃိသတးဒီးန့ၣ် တၢ်သူၣ်ကညီၤတၢ်သးကညီၤပှၤဒူဖိပှၤသဝီဖိတအိၣ်ဘၣ်. အဃိန့ၣ် လၢနကမုၢ်လၢ်ကွၢ်စိနကန့ၢ်က့ၤတၢ်မုာ်တၢ်ခုၣ် လၢနမ့ၢ်တခးနမ့ၢ်တဒုးန့ၢ်အီၤဘၣ်အဃိန့ၣ် ယဆိကမိၣ်သး မ့ၢ်တၢ်လၢအကီဒိၣ်မး ပှၤတဖုအံၤန့ၣ်. ယၤဒီး အဝဲန့ၣ်မ့ၢ်ဝဲဒၣ် ရန်ကုန်ခေတ်သစ်အတၢ်ကစီၣ် ဒီးကွဲးလီၤဝဲဒၣ်တၢ်ဟူးတၢ်ဂဲၤဘၣ်ဃးလၢသုးက့နီၣ်ဂံၢ် 4 တကပၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.